ပှၤသးပှၢ်တၢ်ကတိၤဒိအိၣ်, တဲဝဲဒၣ် ဖိတဂ့ၤန့ၣ်ဘၣ်မိၢ်ပၢ်, ပျဲၢ်တဂ့ၤန့ၣ်ဘၣ်သရၣ်, ကုၢ်တဂ့ၤန့ၣ်ဘၣ်ကစၢ်နီၤ. အဝဲန့ၣ်နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ. ပဖိနီၤ, ပဖိနီၤ, ပဖိန့ၣ် ပတဂၤနီၤ, ပအိၣ်ဒီမါဝၤခံဂၤလီၤ. ပဖိန့ၣ်ကအိၣ်ဝဲအစှၤကတၢၢ်န့ၣ် ကအိၣ်ယဲၢ်ဂၤဃုဂၤ, နွံဂၤဃိးဂၤ 10 ကအိၣ်တနီၤ ခံဂၤသၢဂၤကအိၣ်တနီၤနီၤ. အဝဲန့ၣ်ဒုးတၢၢ်ဒိၣ်ထီၣ်ဘျီန့ၣ် တၢ်ထံၣ်ဒီးတဂၤတမံၤတဂၤဒီးတမံၤလီၤ. ဘျီန့ၣ် မ့ၢ်မၤကမူၤမၤကမၣ်တၢ် ဘျီန့ၣ်ပှၤကတဲလီၤ ပှၤတနီၤမး, ပှၤတနီၤဒီးကတဲဝဲ တၢ်ခါအမိၢ်ပၢ်, ယဟ့ၣ်လီၤတီၤဝံၤဒီး အမိၢ်ပၢ် အမိၢ်ပၢ်တသူၣ်အီၤဘၣ်အဃိန့ၣ် ဖိသ့ၣ်တဖၣ်န့ၣ် တကနၣ်တၢ်ဘၣ်လီၤ. အဝဲန့ၣ်န့ၣ် ဖိတဂ့ၤန့ၣ်ဘၣ်မိၢ်ပၢ်လီၤ. ပျဲၢ်တဂ့ၤန့ၣ်ဘၣ်သရၣ်လီၤ. ကုၢ်တဂ့ၤန့ၣ်ဘၣ်ကစၢ်လီၤ. အဃိန့ၣ်ဒီး ဆိကမိၣ် ဆိကမိၣ်ဂ့ၤ ဆိကမိၣ်လၢ တတဲလၢၤတၢ်ဘၣ်နီၤ. နာ်က့ဒီးတဲတဝၢ်တကဲတမှဲ, ပမၤသးဒ်လဲၣ်နီၤ ပနၢ်ကွၢ်နီၤ. အဝဲဒုး တၢ်သီၣ်တၢ်သဲတခါဒုး တနံၤနံၤဧါဒီးပံပူၤ, ခံနံၤနံၤဧါဒီးပံပူၤ, လၢတၢ်ဃီသးကအါထီၣ်ဂီၢ်ထီၣ်ဃီ. အဝဲအံၤန့ၣ် မ့ၢ်ဟူထီၣ်ဟူထီၣ်တဂၤဂၤန့ၣ် သးဆၢထၢၣ်လၢတၢ်မ့ၢ်တၢ်တီ, သးတဲတၢ်တၢ်မ့ၢ်တၢ်တီလီၤ. သးအဲၣ်သးခိၣ်သးနၢ်လီၤ. သးအဲၣ်သးပှၤကလုာ်လီၤ. သးတအဲၣ်ဒိးဆံးဖှံဃၢတၢ်ဘၣ် တဲဝဲ. မၤဒ်လီၤ. ဟူထီၣ်န့ၣ် အဲၣ် KTLA တနီၤ, အဲၣ် DKBA တနီၤ, အဲၣ် PC တနီၤ, အဲၣ် BGF တနီၤ, အန့ၣ် အကျိၤလိၤဧါ. မ့ၢ်ထံၣ်လၢန့ၣ်တခါကမၣ်ဒီး တဲဃူတဲဖိးမၤဃူမၤဖိးက့ၤမး. ဟူထီၣ်ထီၣ်ဘျီ မ့ၢ်ထံၣ်လၢန့ၣ်တခါကမၣ်ဘျီန့ၣ် တဲညီပူၤပူၤဟုပူၤပူၤ, တၢ်ဃူတၢ်ဖိးတၢ်လဲၤထီၣ်လဲၤထီအိၣ်တသ့နီတဘျီဘၣ်တခါန့ၣ်ဒုး နီၤ. လၢတၢ်နဆိကမိၣ်ကွၢ် နဖိန့ၣ် နဟံၣ်ဖိဃီဖိတဒူၣ်ဖိပှဲၤန့ၣ်လီၤ ကလဲၤဂၤမံၤဂၤမံၤလီၤနီၤ. ပကတဲလၢကီၢ်သူလ့ၤတဘ့ၣ်အပူၤန့ၣ် နသုးက့အိၣ်နွံဘ့ၣ်, နပှၤကညီဖိတၢ်အတွဲအိၣ်ထဲအသုးက့ပူၤခဲလၢာ်, လီၤမုၢ်ပြံပြါလၢဟီၣ်ခိၣ်ဒီဖျၢၣ် ဆူတလၢကျါ ဆူပယီၤကျါ ဆူကလုာ်ဂၤကျါ ဒီးဒီထၢလီၤနီၤ. ဒီးကထံၣ်ဝဲဂၤမံၤဂၤမံၤ ဂၤမံၤဂၤမံၤန့ၣ်နီၤ. ဒီးခိၣ်နၢ်န့ၣ်ဒီး ယတထံၣ်လၢၤလၢအဂ့ၤနီတဂၤဘၣ်ယဲ. တၢ်ယတဘၣ်မနုၤအဃိ ယတထံၣ်လၢခိၣ်နၢ်လၢအဂ့ၤလဲၣ် တၢ်ပှၤထံၣ်ဝဲတဂ့ၤ, အန့ၣ်တဂၤတၢ်ထံၣ်ဝဲလၢ KTLA ဂ့ၤဒီး KTLA ခိၣ်နၢ်ဂ့ၤဒီး န့ၣ်ဂၤထံၣ်ဝဲလၢ ကရၢမိၢ်ပှၢ်ခိၣ်နၢ်သ့ၣ်တဖၣ် လီၢ်ခၢၣ်သးထီဘိကမံးတံာ်လၢန့ၣ်ဂ့ၤဒီး တနီၤထံၣ်ဝဲလၢ အဝဲ PC ခိၣ်နၢ်ဂ့ၤဒီး DKBA ခိၣ်နၢ်ဂ့ၤဒီး BGF ခိၣ်နၢ်ဂ့ၤဒီး ဒီးမ့ၢ်ဂ့ၤဘျီအဂ့ၤ အဂ့ၤခဲလၢာ်မးန့ၣ် အမ့ၢ်တဂ့ၤဘျီ အတဂ့ၤလီၤခဲလၢာ်နီၤ. အဃိန့ၣ် ယဆၢကတီၢ်ခဲဘျီန့ၣ် ယအိၣ်ဃူတသ့လၢၤနီတပၤဘၣ်. ယအိၣ်ဃူမ့ၢ်သ့နၤ ယအိၣ်ဃူတမုာ်လၢၤဘၣ်နီၤ. ယတဂၤလီၤမး ယတဂၤစၢ်ဆၢတဲာ်လီၤနီၤ. ပသးအိၣ်ပပှၤကလုာ် တသ့ဖဲသ့ပမၤတ့ၢ်လံနီၤ. ပအိၣ်မူပလဲၤခီဖျိနးနးဖှီၣ်ဖှီၣ် မုၢ်တနံၤဖဲတုၤလၢထံချၢကီၢ်ချၢန့ၣ်ဒီး ပပှၤကလုာ်န့ၣ်ဒီး ပတသးပ့ၤနီၣ်ဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤလၢ ပှၤအါဒံအါဂၤပဲာ်ထံနီၤဖးဝဲဃီဒီး ပှၤ ကမ့ၢ်ပှၤတဲဝဲ ပအီၣ်မ့ၤဝါန့ၣ် ပသးကဘၣ်ဆးနီၤ. ပအီၣ်မ့ၤဝါပသးကဘၣ်ဆး ဃူထီၣ်တထံၣ်ဘျီန့ၣ် ဒ်ယတဲမုၢ်ကွံာ်န့ၣ် သးတဲတၢ်လိၤလိၤလီၤ. သးဃုသ့ၣ်ညါလီၤတံၢ်လီၤဆဲးလီၤ. သးတဲတၢ်မ့ၢ်တၢ်တီလီၤ. သးတအဲၣ်ဒိးဆံးတၢ်ဘၣ်. နသုကနၣ်ထံဂီၢ်မး, တဂၤတမံၤ တဂၤတမျိုး, တၢ်ထံၣ်တဒ်သိးဘၣ်, တၢ်သးလီပလိာ်တအိၣ်ဘၣ်, တၢ်မၤသကိးတအိၣ်ဘၣ်. အဃိန့ၣ်ဘျီန့ၣ် ပဲာ်ထံနီၤဖးတထံၣ်ဘျီန့ၣ် အ့ၣ်လိာ်တိလိာ်ဘှံးတၢၢ်ဘှံးဘှါ ကယၤပာ်နီၤ, အနးကတၢၢ်လၢပှၤလၢအလီၤမုၢ်လီၤဖးလၢထံချၢကီၢ်ချၢထံအဘ့ၣ်ကီၢ်အဘ့ၣ်ကျါန့ၣ် လၢပှၤပမိၢ်ပပၢ်တဲအစၢၤပှၤ တဲဝဲ တၢ်လၢပှၤအီၣ်မ့ၤဝါန့ၣ် ပှၤသးဆး, တၢ်လၢပှၤအီၣ်မ့ၤမီၢ်န့ၣ် တဲဝဲ အဝဲန့ၣ်ပှၤသးဆးဒိၣ်တက့ၢ်. ဒီးတချုးလၢ ပဟဲ ပလီၤဖးလၢပှၤထံပှၤကီၢ်တခါဒီး ပဆိကမိၣ်မ့ၤမီၢ်ဒီး ပအီၣ်ဘၣ်ကလီနီၤ, ပအီၣ်ဘၣ်, ပကဲမိၢ်ကဲပၢ်ဒီးပအီၣ်ဘၣ်မ့ၤမီၢ်, ပမ့ၢ်တအီၣ်ဘၣ်နၤမ့ၤမီၢ် ပမိၢ်ရူးန့ၣ် ပှၤကကန့ၣ် ပမိၢ်မ့ၢ်အီၣ်မ့ၤဝါပူၤလၢ်န့ၣ် လီၤနုာ်ထံလီၤနုာ်နိဘျီန့ၣ် ပသးကဘၣ်ဆးသနီၤ. ဒီးမ့ၢ်ဆါတဆါဒုးတဲတသ့ဘၣ်. တၢ်ကဲဃီလၢပှၤထံပှၤကီၢ်တထံၣ်ဘျီန့ၣ် အီၣ်ကိၣ်ပိာ်မူတဘျီဘျီ, အီၣ်ဟဲပၢၢ်ကၢတဘျီဘျီ, အီၣ် ice cream တဘျီဘျီ, အီၣ်တၢ်အီၣ်မျိုးမျိုး, လဲၤဃီလၢ ဘၢၣ်ဖရံဧါန့ၣ် အီၣ်ဃီတၢ်အီၣ်န့ၣ်အမျိုးမျိုး, ယီနီပံပူၤ, ဘျီလဲၤအီၣ်ဂၤလၢအကျါန့ၣ် အတနီၤကျါန့ၣ် အီၣ်ဘဲပသံဂၤလၢတဒီးန့ၣ်, အီၣ်ဘဲဂၤတဒီးကျါဘျီဒု မ့ၢ်တကမၤထံအသး မ့ၢ်တထ့ဂၢၢ်အသး ဘျီဒုန့ၣ်ဘျီဒု အခိၣ်နူာ်အိၣ်လၢအံၤကျါလံ, ခိၣ်နူာ်ကဲထီၣ်တဒီးခိၣ်နူာ်လံ. အန့ၣ်ဘျီန့ၣ် တဲတထံၣ်န့ၣ် လွဲတထံၣ်န့ၣ် လဲၤလၢခံအိၣ်ဘၣ်ဟီ, လဲၤလဲၤလၢအခိၣ်သၣ်ဒီး တၢ်တဒီးတၢ် အလဲၤလၢအခံအိၣ်ဒီး အဝဲပ့ၤထဲချ့ဒ်အံၤ, ပှၤလၢအအီၣ်ဘၣ်တဒီးထံၣ်ဘၣ်တဒီးဒီး ဆိကမိၣ်ကသ့ၣ်ညါတဒီးအဂ့ၢ်လီၤမး. တနီၤကျါဘျီဒု ခိၣ်နၢ်တဲအီၤဒီးတူၢ်လိာ်တသ့လၢၤ, ပှၤတနီၤတဲအီၤဒီးတူၢ်လိာ်တသ့လၢၤ, နဟဲအိၣ်လၢထံချၢကီၢ်ချၢဒ်တဲနၤ ဆွဲၣ်န့ၣ်တဘ့ၣ်တဘ့ၣ်တပြံဘၣ်နီၢ်အံၤနီၢ်အံၤန့ၣ်, အီၣ်ဃီလၢဆွဲၣ်တထံၣ်ဘီန့ၣ် အဝဲဆွဲၣ်တၢ်နအီၣ်တၢ်ဝဲ တၢ်ခဲလၢာ်ခဲဆ့န့ၣ် အီၣ်ကဲထီၣ်နသွံၣ်နထံနဖံးနညၣ်တၢ်ဂံၢ်တၢ်ဘါခဲလၢာ်လီၤမး. အန့ၣ်ဘျီဒု တလဲၤလၢၤဘၣ်, ပှၤတဲအီၤလဲၤကီမ့ၢ်လိၤန့ၣ် အဝဲဒ်တထံၣ်လၢအကပၤလဲၣ်လဲၣ်န့ၣ်, တၢ်အီၣ်လၢအတကြၢးတဘၣ်မး, နအီၣ်တဒီးန့ၣ် နလဲၤလၢနခံဘၣ်လီၤ, နခိၣ်နူာ်အိၣ်လၢန့ၣ်ကျါလီၤ, နအီၣ်ဃီဆွဲၣ်န့ၣ် နအီၣ်ဃီဆွဲၣ်တတီၤန့ၣ် လဲၤလၢအကပၤလီၤ. ဘျီသီၣ်ထီၣ်တထံၣ်န့ၣ် ဟိပံ နၤခဲလၢာ်ဧၢ, ယၤခဲလၢာ်နၤနီတကဲ, ယၤဘၣ်လဲၤလဲၤနၤတဘၣ်ဘၣ်. ဝံၤလံန့ၣ်ဘျီန့ၣ် မုာ်မုာ်ခွါခွါ လဲၤဆူတၢ်ကပၤလၢာ်ကၠီ, ယီၢ်ကျဲမုၢ်ပူၤတဘၣ်လၢနီပူၤနီတဂၤ, လၢယၤလၢပှၤ, အန့ၣ်ဘျီန့ၣ် ဃူဒီးတထံၣ်န့ၣ် ပဲာ်ထံနီၤဖး တၢ်ကစံၣ်တၢ်ကစီၣ် တၢ်မ့ၢ်တၢ်တီလဲၤလဲၤ, နကနၣ်ထံထံဘၣ်မးဧၢ. တုၤမ့ၢ်အိၣ်ဃိဒိန့ၣ်သး, ယဲနာ်က့ ယမ့ၢ်အိၣ်ဃိဒိန့ၣ် ကမုာ်, န့ၣ်ဘျီ မ့ၢ်ဘၣ်ဒိတထံၣ်ဘျီမး န့ၣ်ဘျီန့ၣ် တဘၣ်ဒိလၢကစၢ်တဂၤ န့ၣ်ဘျီဒု ပှၤတဲဘၣ်ထွဲဃုာ်ဒီးမိၢ်ဒီးပၢ်ဒီးဖိဒီးမါဒီးဟံၣ်ဖိဃီဖိ, န့ၣ်ဘျီဒု ညၣ်အုၣ်တဘ့ၣ်အုၣ်ဒီချံဧါ အုၣ်ခံချံအုၣ်သၢချံ အုၣ်ဒီကစၢၢ်ဒီကလိထံကျိဒီဘိ, န့ၣ်ပၢ် ပှၤတဲထံဖိန့ၣ်တကဆှီလၢၤဘၣ်. တၢ်ဒ်န့ၣ်အဃိန့ၣ် ပမၤပပှၤကလုာ်ပှၤကညီအံၤန့ၣ် ပကတုၤလၢပတၢ်မၤနၢၤအဖီတၢၣ်ဒီး ယဆိကမိၣ်တမ့ၢ်တၢ်ညီဘၣ်နီၤ. အဃိန့ၣ်နီၤ ပဟဲပကၢအါတလၢဆိဘျီဒုအဝဲ လဲၤလံ, ပကိၣ်ပမိၢ်အါဆိဘျီဒု ပှၤထီၣ်တထံၣ်ဘီန့ၣ် ပှၤဘျီ တပှၤလၢၤလၢ တၢ်သူၣ်ဆးသးဆးဘၣ်, ပှၤတထံၣ်န့ၣ် ပှၤ ပိာ်အိၣ်ပိာ်အ့ၣ် လုၢ်ဝံၤပှၢ်ဝံၤ နၢအုၣ်နၢပူၤ တၢ်လီၤဘှံးလဲၣ်လံ, ပှၤကညီတကလုာ်ဒု တၢ်န့ၣ်မ့ၢ်ခိၣ်နၢ်ဒီးနဆိကမိၣ်ဘၣ်ဒီး ပှၤကညီပှဲၤအံၤနီၤ, အထံဖိကီၢ်ဖိပှၤကလုာ်ပှၤကညီပှဲၤအံၤန့ၣ်ဒီး တၢ် အထံၣ်ဝဲတန့ၢ်လၢၤကီၢ်က့ၤဘၣ်, ထံၣ်ဝဲတန့ၢ် တနီၤကျါဒီး ကလဲၤကမူၤက့ၤကပၤ, ပတဲတ့ၢ်မးသုးဖိသံၣ်ဖိအထံဖိကီၢ်ဖိကမျၢၢ်ဧါ, ခိၣ်နၢ်လၢတၢ်ဖီလာ်သ့ၣ်တဖၣ်န့ၣ်ဒီး အါစုအါဘျီအါဘျီအခီၣ်န့ၣ်ဒီး အကမၣ်ဝဲအိၣ်လီၤ. ပှၤကညီန့ၣ်အတဘၣ်ခဲလၢာ်ဘၣ်, အကမၣ်ခဲလၢာ်ဒီးအကမၣ်ဝဲတသ့က့ၤကီးဘၣ်. အမ့ၢ်ကမၣ်ခဲလၢာ် နကီၢ်သူလ့ၤ အအံၤတလိၣ် ပယီၤဟဲဒုးဘၣ် အကစၢ်ဘျီကဝီၤဒၣ်ဝဲလီၤ. အမ့ၢ်ဘၣ်ခဲလၢာ်န့ၣ် တဲနၤ ကီၢ်သူလ့ၤတၢ်သဘျ့တလိၣ်နဒုးဘၣ်. နထူးပှဲၤဟီလီၤ ကညါသးတထံၣ်နဒဲဃီဖးန့ၣ် တဲနၤ ကီၢ်သူလ့ၤန့ၣ်ဒၣ်ရဲလီၤ. အဝဲဒ်န့ၣ် အဃိန့ၣ်ဒီး ဒ်ယတဲန့ၣ် တၢ်မ့ၢ်တဂ့ၤဘၣ်ဘီန့ၣ် အဝဲဖိတဂ့ၤဘၣ်န့ၣ် ဘၣ်မိၢ်ပၢ်လီၤ. ပျဲၢ်တဂ့ၤဘၣ်န့ၣ်သရၣ်လီၤ, ဘၣ်သရၣ်လီၤ. ကုၢ်တဂ့ၤဘၣ်န့ၣ် ဘၣ်ကစၢ်လီၤ. အဃိန့ၣ်ဒီးပပာ်ဒ့ၣ်ပာ်ကမၣ်လီၤ ထဲက့ၤလီၤခိၣ်နၢ်လဲၤလဲၤ အိၣ်ဃူလၢ KNLA ပၢ်ဒီးပာ်ကမၣ် KTLA, မ့ၢ်အိၣ်ဃူလၢ KTLA တပၢ်ဒီးက့ၤပာ်ကမၣ်လၢ တၢ်ကရၢကရိအဝဲတဖုနီၤ. ဒီးနကဲပှၤကညီတကလုာ်ဃီဧဲ, နအိၣ်ကီၢ်သူလ့ၤတဘ့ၣ်အပူၤဧဲ, နသးလီၤက့ၤနထံနကီၢ်နတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤဧဲ, နတၢ်ထံၣ်မ့ၢ်လီၤပလိာ်လီၤန့ၣ် ဒုးဟီ, မၤဟီ ဒုးထဲ KTLA ဒီး KNLA ဧါ, တၢ်ကရၢကရိအဂၤန့ၣ် ဝံကံဝံခီၣ်, မၤလီၤအံၤတၢ်လၢသုကျိၣ်သုကျါန့ၣ် အကန့ၢ်ဧါ. ဒုးထဲ KNLA ဒီး ကရၢကရိအဂၤဝံကံဝံခီၣ် မၤဒံကျိၣ်ဒံကျိၣ်န့ၣ် အန့ၢ်ဧါ. အမ့ၢ်န့ၢ်ဒ်န့ၣ်လီၤတံၢ်လီၤဆဲးဃီဒုဒီး သ့လီၤမၢ်န့ၣ် တၢ်ခါန့ၣ် မ့မ့ၢ်တန့ၢ်ဃီဒုဆိကမိၣ် တၢ်ဂ့ၢ်ကီဒုကပိာ်ထွဲထီၣ်ခံအါဂ့ၤဒံးအလီၢ်နီၤ. ယအဲၣ်ဒိးတဲက့ၤဒ်အံၤ ပပှၤကလုာ်ပှၤကညီပခိၣ်ပနၢ်ထံဖိကီၢ်ဖိကမျၢၢ်ပှၤတဂၤလၢ်လၢ်, ဘၣ်ဃးလၢပခိၣ်ပနၢ် ပပှၤကလုာ်လၢဘၣ်ဃးလၢ ပၢပြးမ့ၢ်ဂ့ၤ ဒုးယၤမ့ၢ်ဂ့ၤနီၤ, ယဆိကမိၣ်တၢ်ကျါန့ၣ် ပမ့ၢ်တတဲလၢၤဒုကမ့ၢ်တၢ်ဂ့ၤအီၤနီၤ, တလိၣ်ပဘၣ်ကိၢ်ဘၣ်ဂီၤလၢၤဘၣ်မး. တၢ်ပၢၢ်ဆၢနံၣ် 70 အဘျဲၣ်အတီၢ်ပူၤန့ၣ် ထံရူၢ်ကီၢ်သဲး အတၢ်လဲၤကျဲဒ်လဲၣ်ဒ်လဲၣ်ဂ့ၤန့ၣ် ပှၤသ့ၣ်ညါကိးဂၤဒဲးလီၤ. ဖဲပတုၤလၢပှၤဆူးကၠိအီၤန့ၣ်န့ၣ် ပကတဲတ့ၢ်မးမိၢ်ပၢ်တဲကၠီန့ၣ် သ့ၣ်ညါဝဲလီၤ. တလိၣ်လၢၤလၢပဘၣ်ပဲာ်ထံနီၤဖး ပှၤတဲအါလၢာ်ဒံးဘၣ် ပှၤတဲအါဘျုးတဖိတအိၣ်ဘၣ်. ဒ်ယံာ်လၢဒ်နးထီၣ်လီၤနီၤ. ကူၣ်က့ၤတၢ်တခါ ကူၣ်က့ၤတၢ်တခါလၢယပှၤကလုာ်အဂီၢ်န့ၣ် ဆၢကတီၢ်ခဲအံၤန့ၣ်နီၤ မူခိၣ်ကၠူထံဒိၣ်ဃိၣ်ယွၤထံကၢၢ်ဟီၣ်လာ်ဒီးတၢ်ဘၣ်တမုာ်ကူဆဲ တၢ်လိၤကိၢ်ညၣ်ဂီၢ် မ့ၢ်ခိၣ်ရိၣ်နၢ်ဂ့ၤဧါ မ့ၢ်ခိၣ်မနုၤအတၢ်အတရိၣ်နၢ်ဂ့ၤဧါဒ်တသ့ၣ်ညါလၢၤဘၣ်နီၤ. တၢ်ဘၣ်တမုာ်တိကွံအတိကွီၢ်ဒ်တသ့ၣ်ညါလၢၤဘၣ်နီၤ. အဃိန့ၣ်ခဲအံၤန့ၣ် တၢ်ဟးဂူာ်ဟးဂီၤအါရၤဒီးမးနီၤ. တိစၢၤမၤစၢၤမ့ၢ်သ့ဒီး လၢဂ့ၢ်ဂီၢ်အူဒီးမၤစၢၤဆိကမိၣ်နီၤ. ပကရၢကရိထီၣ်ဒီး ပကကိးသတြီထီၣ်တကိးလၢမၤစၢၤဆိလၢ တၢ်လၢအကြၢးမၤစၢၤလၢတၢ်ဟးဂူာ်ဟးဂီၤအါလီၤန့ၣ်နီၤ. အဝဲန့ၣ် ယဆိကမိၣ်ကမ့ၢ်တၢ်လၢအဂ့ၤတခါလီၤနီၤ. ပခိၣ်ပနၢ်တခါဒီး ယဆိကမိၣ်တၢ်မၤစၢၤတခါဒီး တဒၣ်ကဲထီၣ်လံတၢ်ကရၢကရိဒီတဖု ပကတဲတ့ၢ်မးလၢ ကီၢ်တဘ့ၣ်အပူၤလံမး, ပှၤကညီကီၢ်တဘ့ၣ်အပူၤ ဆိတၢ်ပၢၢ်ဆၢနံၣ်ပှဲၤလါပှဲၤဒီး မ့ၢ်ဘၣ်ဃးလီၤလၢတၢ်ဒုးတၢ်ယၤ အပူၤအလီ တၢ်အီၣ်တၢ်အီ တၢ်ကူတၢ်သိး တၢ်စုကဝဲၤခီၣ်ကဝဲၤ တၢ်ကလုာ်ကလုာ်ဒီး ယဆိကမိၣ်တလိၣ်ကိၢ်လၢၤဘၣ်နီၤ. တၢ်ပၢၢ်ဆၢနံၣ် 70 အဘျဲၣ်အတီၢ်ပူၤဘျီဒီးတၢ် ပဆိကမိၣ်ပမိၢ်ပပၢ်ပခိၣ်ပနၢ်ဒီး တၢ်ကိၢ်တၢ်ဂီၤထံအထံန့ၣ်ညါဒ်တအိၣ်လၢၤဘၣ်, အမၤဝဲသ့လီၤနီၤ. မ့မ့ၢ်လၢ ထံဖိကီၢ်ဖိကမျၢၢ် ပပှၤကလုာ် ဘၣ်ဒိဘၣ်ထံးလၢ အဝဲတၢ်ဆူးတၢ်ဆါလၢကသံၣ်ကသီနီၤ, ဒီးလၢတၢ်ဟးဂူာ်ဟးဂီၤလၢတၢ်အီၣ်တၢ်အီ လၢ ထံကၢၢ်ဟီၣ်လာ်မၤဟးဂူာ်မၤဟးဂီၤခါန့ၣ်ဒီး ပကဃုကျဲဃုကပူၤဒီးပမၤစၢၤအီၤမး, ခီပညီပှၤတဂၤန့ၣ် အစံၣ်တလီၢ်န့ၣ်ဒီးထံအီၣ်ကညီတက့ၢ်, ဒီးပကလဲၤမၤစၢၤဒီးပကတီၣ်ထီၣ်စၢၤက့ၤနီၢ်ကပိာ်ကပၤ ကတီၤရဲၣ်ထီၣ်က့ၤဒ်သိးထံအီၣ်လၢ 21 နံၣ်လၢာ်တဂ့ၤအဂီၢ်, တၢ်အီၣ်တၢ်အီလၢအလိၤန့ၣ် ပကမၤစၢၤဆိ ကဲဝဲ emergency ဂ့ၢ်ဂီၢ်အူမး ဟိဒီး ဘၣ်မ့ၢ်လီၤဖိဟါဒီး တဲနၤသုတအိၣ်လီၤလီၤ, နအိၣ်ထီၣ်န့ၣ်ဟ့ၣ်အ့ၣ် တၢ်အ့ၣ်လိာ်, ဟူထီၣ်ဒီးတၢ်အ့ၣ်လိာ်, ဟူထီၣ်ဟူထီၣ်ဒီးတၢ်အ့ၣ်လိာ်, နီၤ, ပမ့ၢ်သးအ့ၣ်လိာ်ပသးလၢအန့ၢ်ကျိၣ်န့ၢ်စ့ပှၤအါတဲအါနၤန့ၣ်န့ၣ် တလိၣ်လၢပတဲဘၣ်ဃူဘၣ်ဃးလၢ အဝဲထံရူၢ်ကီၢ်သဲးဘၣ် ပပှၤကလုာ် အတၢ်ဘၣ်ထွဲဘၣ်. နၤယၤပအ့ၣ်လိာ်ပတဲအါဒၣ်ဝဲ ပခံဂၤန့ၣ် ပတၢ်ဂ့ၢ်တၢ်ကျိၤန့ၣ် ပတဲလီၤခံဂၤန့ၣ် ပတဒုတလဲၤဒုးဘၣ်ဘျးဒီး ထံကီၢ်ပခိၣ်ပနၢ်ပပှၤကလုာ်တဂ့ၤနီၤ. ယဆိကမိၣ်ဒ်ကမ့ၢ်တၢ်ဂ့ၤလီၤနီၤ. ယတဲဒ်လီၤ, အါန့ၣ်န့ၣ် တဲဘၣ်, မ့ၢ်တဲတကဲလၢၤဘၣ်, တအဲၣ်ဒိးတဲလၢၤဘၣ်နီၤ. အဃိန့ၣ်ဒီး တၢ်ဘျုးကိးဂၤဒဲးလီၤနီၤ.